နမၤယံာ်ယံာ်တသးကလဲၤလၢနအိၣ်တလဲၤဘၣ်. နမၤ, မၤလၢယဖိဆှၢက့ၤ, နလံၤဂၤမ့ၢ်တၢ်ပျဲၢ်လၢ်, မၤဒိလၢ, တၢ်ကိၢ်ဆါဟံၣ် တၢ်ကစၢ်ဝံၤလဲၤဘၣ်မၤဘျီတၢ်လဲၤကဒိၣ်, အလဲၤကဒါလီၤမၤအ့ၣ်တခီဖံးကီၢ်ဒ် မ့ၢ်နၤတဖၣ်ဒီး, တၢ်မ့ၢ်ဆိလၢညါအဖံမၤဘၣ်လၢကီၢ်တၢ်ဒီး ဖံဆွဲန့ၣ်ဝဲတဘၣ်တၢ်, ဖံအတၢ်အတမၤလၢတၢ်, အဘျါမတၤလီၤ, အဝဲအစးအီၤဒ်ဆံးကံၢ်ခးပှၤ, အစးန့ၣ်အပူၤဟဲစိတၢ်မလဲၣ်, အစးနံၣ်အိၣ်တဖျၢၣ်တဖျၢၣ်က့ၤဘၣ်ဖျၢၣ်ခံလီၤ, အပူၤသးဂၤစ့ၢ်ဝါလီၤမ့ၢ်, ပလ့တံၢ်ပူၤ, ဘျီအိၣ်ဝဲကိးဝဲဒၣ်အမိၢ်တခါဖါတခါ, အဝဲမဲာ်လီၤဘျီ, အထိၣ်ခီၣ်ထံးမ့ၢ်န့ၢ်ဘျီဟဲထီၣ်လၢအစိၤခံလီၤ ပူၤတၢ်ဒီးနဲၣ်ဆူၣ်လၢဆူၣ်ခီ, နတဲနဟါနထီၣ်ကစၢၢ်, နထူၣ်ဖျဲးထံဃ့စံၣ်လဲၤဘျ့နဃံၣ်ဃီတခီ တခီတၢ်နကိာ်ပူၤဆံးဆံးကံၢ်ကံၢ်ခးခး, အနဘျီမၤနထူၣ်ဖျဲးထံထီၣ်ကစၢၢ်, မ့ၢ်ပဘံဒိၣ်မးစးမၤဟးဃံၣ်လိာ်ကွဲဒီး, အဂ့ၢ်တဆံးတပၤပတိၢ်တဘၣ်, မ့ၢ်တဲဘၣ်လၢတၢ်ဆူးတၢ်ဆါဒ်ဒ်ဘၣ်ဘၣ်ဒ်တတိၢ်တဘၣ်ဘၣ်, ဒီးပတသ့ၣ်ညါညါအိၣ်ပဟဲတုၤလၢတၢ်လီၤ, ပှၤတဲဂ့ၤအီၤကဲတသ့ၣ်ညါညါဘျီ ဒီးကအီၣ်ဒ်ကအီၣ်ဘၣ်မး ယကနၣ်ကသိးကွၢ်မ့ၢ်ဘၣ်, မ့ၢ်အီၤအိၣ်ဒံးမး, အဝဲဘူးတတၢၢ်လီၤ, ကဆူၣ်န့ၣ်ကဆူၣ်ခီဖုဖုတမံၤ နတၢ်ဂၤယလဲၤအိၣ်ကီး ယက့ၤထီၣ်စ့ၢ်ကီးမး ယလဲၤအိၣ်ကီးဒံး, နတီဘၣ်, သ့ၣ်ခံဖီဘၣ်န့ၣ်, သ့ၣ်ခံဖီဘၣ်န့ၣ်, သ့ၣ်ခံဖီမးတအိၣ်န့ၣ်, နက့ၤလီၤလၢတူၢ်ထၣ်, အက့ၤအီၣ်လၢဂီၤထံပာ်မၤနၢ်ကစံၣ်ကစီန့ၣ် တၢ်ဟဲလိာ်ညါလီၤ, အက့ၤထီၣ်ကဒါဘျီ, အတၢ်အိၣ်ရူၢ်ကီးလီၤ, မၤယလဲၤပိာ်ခံ, ယလဲၤပိာ်ခံ, လဲၤပိာ်ခံလီၤ, ယပိာ်ဒီးမၤ သရၣ်ထံကုၢ်ထံ, ဘီဒီးမၤ, ဂၤသးက့ၤတက့ၢ်, က့ၤတချုးတခိးဝဲဒၣ်, ခိးဖျၢၣ် သရၣ်တဲသးက့ၤမုၢ်လီၤ, အက့ၤနၤမ့ၢ်ဟံးဒီးစီၤလီၤ, ဒီးဖဲနဟဲက့ၤထီၣ်န့ၣ် အဖိတဲမ့ၢ်, မ့ၢ်ဟံးဟံးလီၤ, မ့ၢ်ကိးဃိန့ၣ်မ့ၢ်ဟံးလီၤ, အလဲၤလၢမတၤဂၤအဖိဒိၣ်ဒီးန့ၣ်လၢ ကၠီလဲကီးန့ၣ် ယဖိဟဲဆှၢက့ၤ အတခွါမၤ တံၤလီၤတံၤက့ၤလီၤနီၤ, တံၤတၢ်နမ့ၢ်ဒွးဝဲလၢပှၤဟီဒၣ်န့ၣ်, အတလိၤဝဲလၢနဖိဒိၣ်ဝဲ, အလိၤဂီၤဒီတခွါ, တက့တဘၣ်, အတိၢ်တၢ်ဆူၣ်တိၢ်တၢ်ဒိၣ်ယါန့ၣ် မ့ၢ်ဝဲနဝဲ, က့ၤနၤဘၣ်နဝဲ, တမ့ၢ်န့ၣ်ဒီပုၢ်ဝဲၢ်ပှဲၤဂၤလဲၣ်, သၢဂၤ, အဝဲက့ၤဒီပုၢ်ဝဲၢ်သၢဂၤလီၤ နဟဲလၢ ကီၢ်တဘ့ၣ်အပူၤကၠီလီၤန့ၣ်, လၢထံလီၢ်ကီၢ်ပူၤန့ၣ်အိၣ်လၢမုၢ်လၢတခွါ, ယဲန့ၣ်က့ၤဒီပုၢ်ဝဲၢ်ခံဂၤလၢ အအိၣ်လၢမံၤတဂၤလၢဟဲအိၣ်လၢတဂၤ, ယဲယဝဲၢ်န့ၣ် ပၢခိၣ်သးဃံဝါခဲပူၤပူၤပူၤလီၤ, အနဝဲၢ်န့ၣ်, နဟဲဝဲ, ယဲယခိၣ်သးဃံအဝဲအိၣ်လၢ နဝဲလၢဖိသၣ်ခဲလံ, ဝဲလၢလွံၢ်နံၣ်ယဲန့ၣ်, ယဝဲၢ်, အဝဲအမဲတပိာ်လၢနီတမံၤ, ယတၢ်ဖီလာ်ဝဲ, ကၠီခွး, ဖီခိၣ်ဘၣ်အိၣ်ကၠီဖဲလံ